အဝဲအံၤန့ၣ် မ့ၢ်ဝဲဒၣ်ဒီး ခံဖျၢၣ်တဖျၢၣ်နီၤ လၢတနံၤညါအံၤ, ဒီးခံဖျၢၣ်တဖျၢၣ်န့ၣ် အဝဲဒၣ်ပကိးဒီးအကစၢ်န့ၣ် အမံၤဝဲဒၣ်လၢ နီၢ်နဲးဖီ, ပှၤဟံၣ်ကစၢ်နမံၤလၢနီၢ်နဲးဖီမ့ၢ်ယၤ, နီၢ်နဲးဖီ အံၤနဲဒၣ်န့ၣ်ကဲအပုၢ်မ့ၢ်အဝဲၢ်လီၤ လၢအပုၢ်နီၤ လၢနီၢ်နဲးဖီအပုၢ်, အဝဲအံၤန့ၣ်ဒီး ပကတဲတ့ၢ်မးလၢဟံၣ်ကစၢ်န့ၣ် အတအိၣ်ဘၣ်တနံၤညါအံၤ, အနီၢ်ကီၢ်န့ၣ် ပတီၢ်ပာ်ဒီး ပကတီၢ်ပာ်လၢပကဟဲဟ့ၣ်လီၤအတၢ်မး, ဘၣ်ဆၣ်သနာ်က့ဒီး အဝဲပကတဲတ့ၢ်မးလၢမုၢ်နံၤမုၢ်သီဟီန့ၣ် ပတတဲလီၤတံၢ်အီၤဘၣ်, အဃိသတးဒီးပှၤဟံၣ်ကစၢ်န့ၣ် တအိၣ်ဘၣ်နီၤ လဲၤလၢတၢ်လီၢ်အဂၤ, တမံၤဂ့ၤတလၢ်ဂ့ၤဃီန့ၣ်ဒီး ပကဟ့ၣ်လီၤက့ၤတၢ်ဖိတၢ်လံၤသ့ၣ်တဖၣ်န့ၣ်လၢ အပုၢ်နီၢ်နဲးဖီအပုၢ်မုၣ်တဂၤအံၤအစုပူၤ, အဃိသတးဒီး အဝဲကကဲဝဲဒၣ်ပှၤဟံးန့ၢ်ဝဲဒၣ်တၢ်လၢနီၢ်နဲးဖီအဂီၢ်နီၤ. ကဲ အဝဲအံၤန့ၣ် ပဟဲတုၤလၢ ပမုၢ်ဂၤနီၤ လၢဖံခွါ နီၢ်နဲးဖီ, နီၢ်နဲးဖီအဒၢး ဘၣ်ဆၣ်နာ်က့ဒီး ပှၤဟံၣ်ကစၢ်န့ၣ် ဒ်သိးယတဲမုၢ်ကီၢ်န့ၣ် တအိၣ်ဘၣ်, တအိၣ်ဘၣ်ဒီး ပဟဲကၠီၤန့ၢ်အီၤ အဝဲဒၣ်ဘုသးသၢတဲာ်, ဘုသးသၢတဲာ် ဆီဒံၣ်တကး မါမၢ်တဖၣ်, ဆီအဝဲညၣ်ဒၢအဖျၢၣ် 20 သိသၢကိ, ညၣ်ဃ့ 1 ကံလိ, ဆိကမိၣ်တဘိၣ်နီၤ 1 ကံလိ ဆိကမိၣ်န့ၣ် ဘျီန့ၣ် အံသၣ်န့ၣ် အကံလိ 10, ပှၤလၢအမၤစၢၤတၢ်တဘျီညါအံၤန့ၣ် ပကိးဝဲဒၣ်လၢ Albany ကညီဘျၢထံခရံာ်ဖိလၢကီၢ်အီစထြ့လယါ, အဝဲဒၣ်ဟ့ၣ်မၤစၢၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်အံၤန့ၣ် လီၤလၢဝဲဒၣ်စ့ 25,000 ပီၢ်အပှ့ၤ, အဃိသတးဒီးခီဖျိလၢပှၤဟံၣ်ကစၢ်တအိၣ်ဘၣ်န့ၣ် ပကမၢက့ၤညီလၢအဝဲဒၣ်အပုၢ်မုၣ်တဂၤအံၤန့ၣ် ဟံးက့ၤဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ် လၢအနီၢ်အလီၢ်နီၤ ခီပညီန့ၣ် รับมอบแทน မ့ၢ်နီၤ, အဃိသတးဒီးန့ၣ်ဒီး ယဆိကမိၣ်သးလၢ ဘၣ်ဒီးပကဘၣ်မၤကစၢ်လီၤ တၢ်ကခံးန့ၢ်ပှၤလီၤ ခဲကီးပဒိတၢ်ဂီၤမူတဖျါလၢၤဘၣ်, ပကမၢညီပ အဝဲ รองนายก มอบ ဒီးတၢ်ဖိတၢ်လံၤတဘျီကဒီးနီၤ ဟ့ၣ်လီၤဘၣ်ဒီးယတစဲးဖိ, ယန့ၣ်မး နဖီၣ်ဆိပာ်စၢၤတစဲး, အဝဲအံၤန့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ် တုၤလၢပှၤဟံၣ်ကစၢ်အစုပူၤလံ, အဟံၣ်ကစၢ်မ့ၢ်ဟဲက့ၤန့ၣ်ဒီး အခီပညီကန့ၢ်ဘၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. ဒီးန့ၣ် နအဲၣ်ဒိးတဲတၢ်မံၤမံၤဒံးဧါ รองนายก အခီပညီန့ၣ် ဒ်သိးဒ်နတဲယဖံဂၤအံၤ ထံၣ်ဘၣ်လၢအအိၣ်တဂၤလီၤ တၢ်ကီတၢ်ခဲအိၣ် အဖိဒီး လဲၤအဲၣ်မၤစၢၤလၢ လဲၤအဲၣ်မၤယံၤဒီး အဝဲအိၣ်တဂၤဒီး တၢ်ကီတၢ်ခဲအါကဲမး, ဒီးယနၢ်ဟူဘၣ်ဒ်သိးလၢနတဲတၢ်မၤစၢၤဟဲလၢ တဲဘျၢထံလၢနတဲ လၢကီၢ်ချၢအတၢ်န့ၣ် ယသးခုဒိၣ်မးလၢ ပတဲဘၣ်ယၤဒီး ယသူၣ်ခုသးခုလၢ ယကနဲဘၣ်ယဖံဂၤတၢ်မၤစၢၤ, ယသးခုဒီးစံးဘျုးစံးဖှိၣ်ဘၣ်က့ၤ ယစံးဘျုးစံးဖှိၣ်ခဲယဖံ ယဖံတအိၣ်ဟံၣ်အိၣ်ဃီဘၣ်ခါန့ၣ်, ယကစံးဘျုးစံးဖှိၣ်ခဲအီၤ ဘၣ်ဆၣ်တၢ်ဘျုးစံးကီၢ်ဘၣ်. အဝဲန့ၣ်မ့ၢ်အဝဲဒၣ်ပ รองนายก အဝဲစံးဘျုးစံးဖှိၣ်ဒီးတၢ်တဘျီကဒီးလၢတနံၤညါအံၤ ခီဖျိလၢတၢ်လီၢ်ဝဲဒီး ပကတဲတ့ၢ်မးလၢအတၢ်ပၢ အတၢ်ကွၢ်ထွဲဝဲဒၣ်အလီၢ်အကျဲ အဃိသတးဒီးအဝဲဒၣ်ဟဲဟံးစုကွၢ်မဲာ်ပှၤ ဘၣ်ဃးဒီးတၢ်ဟဲဟ့ၣ်လီၤတၢ်ဖိတၢ်လံၤတဘျီညါအံၤန့ၣ်လီၤ. အဝဲအံၤန့ၣ် မ့ၢ်ဒီး 23 ဖျၢၣ်တဖျၢၣ်, 23 ဖျၢၣ်တဖျၢၣ်လၢပဟးဟ့ၣ်လီၤဘၣ်တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ပစံးဘျုးဘၣ် Albany ကညီဘျၢထံခရံာ်ဖိ လၢကီၢ်အီစထြ့လယါဒိၣ်မးန့ၣ်လီၤ. တၢ်ဘျုးလီၤ.